ဂီၤနံၤဟါနၤလၢအဂ့ၤ ပုၢ်ဝဲၢ်နီၢ်ကၠီ ပုၢ်ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးန့ၣ်တက့ၢ်. တဟါညါအံၤ ပကတဲယဲၢ်သုတၢ်ဂ့ၢ်တၢ်ကျိၤ ဒီးတၢ်ကစီၣ်သတးဖၣ် မ့ၢ်တၢ်လၢ လီၤသးအုးဒီးဂီၤလီၤ, အလီၤသးခုဒီးဂီၤလီၤ. ဒီးတၢ်ကစီၣ်ဘျီဒုး ပအိၣ်လီၤကန့ၣ်လီၤ. အဃိသတးန့ၣ် တၢ်ကစီၣ်ဝဲဒီးယဟံးန့ၢ်အီၤဝဲ ယဟ့ၣ်အီၤ credit ပှဲၤပှဲၤလီၤ လၢ ခေတ်သစ် Media အပူၤ လၢ တနံၤညါအံၤလီၤမ့ၢ်နီၤ ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် အိၣ်တဘျုးခါညါ. နာ်က့ဟီန့ၣ် တၢ်လၢ ယအဲၣ်ဒိးတဲအီၤန့ၣ် တၢတၢတခါန့ၣ်ဒီး PDF ပှၤသံဝဲဒၣ် 23 ဂၤ, ဒီး ပယီၤပှၤန့ၣ် PDF ပှၤန့ၣ်သံဝဲ 21 ဂၤ, ဒီး အဝဲ ပယီၤပှၤန့ၣ် သံဝဲဒၣ် 30 ဘျဲၣ်မ့ၢ်နီၤ. ပယီၤပှၤန့ၣ်သံဝဲဒၣ် 30 ဘျဲၣ်, အဝဲန့ၣ်တၢ်ဂ့ၢ်တၢ်ကျိၤ တၢတခါ ဒီးခံခါတခါန့ၣ် အဝဲဘၣ်ဃးဒီး တနံၤညါအံၤပှၤလဲၤခးဝဲဒၣ် မြောက်ဘက် တီၢ်ဘဲတဲ စစ်ဌာနချုပ် မ့ၢ်နီၤ ဖဲမီၢ်လမၠ့ၣ်အပူၤန့ၣ် ပယီၤသုးခိၣ်ဖးဒိၣ် သံဝဲဒၣ်ခံဂၤ, ပယီၤသုးခိၣ်ဖးဒိၣ်သံဝဲဒၣ်ခံဂၤတၢ်ဂ့ၢ်, ပယီၤသုးခိၣ်ဖးဒိၣ်သံဝဲဒၣ်တၢ်ဂ့ၢ်, ဒီးတၢ်သၢခါတခါ အဝဲကရံၣ်နံၣ်န့ၣ် လၢခီပညီန့ၣ် စးထီၣ်ဖဲ 11 သီဒီးတုၤခဲအံၤန့ၣ် မၤန့ၢ်ဝဲဒၣ်စခါဃိးဖျၢၣ်, ခွံဖျၢၣ်ဃုာ်ဒီးဗျူဟာကုန်း, ဘျီဒီး ဖဲခိၣ်မူဘဲလီၤမ့ၢ်နီၤ မ့ၢ်ပာ်ဃုာ်ဒီးတၢ်ဖီလာ်ဒီးဖျၢၣ် 10 ဘျဲၣ်လံ. ဒီးဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲန့ၣ် ဘၣ်ဃးဒီးခဲအံၤန့ၣ် အဝဲရၢၢ်ခၢၣ် အတၢ်ဟူးတၢ်ဂဲၤ အတၢ်သုးတၢ်ကျဲၤ ဘၣ်ဃးလၢ ခီပညီဆဲးမၤဝဲန့ၣ်လီၤ. ဒီးဆူမဲာ်ညါလီၢ်ခံကတၢၢ်တခါန့ၣ် ဘၣ်ဃးလၢကီၢ်ပယီၤခဲအံၤန့ၣ် အကျိၣ်စ့အတၢ်ဂ့ၢ်ကီအိၣ်ထီၣ်လၢပှၤပၢနုာ်ဘၣ်ဖိသ့ၣ်တဖၣ်န့ၣ် ကထုးထီၣ်ကွံာ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ်လီၤ. တၢ်တၢတၢတခါန့ၣ် အဝဲယထံၣ်ဝဲဒၣ်ဖဲအပူၤကွံာ် 2 နၣ်ရံၣ်အဘျဲၣ်န့ၣ် လၢစကဲတဲအပူၤန့ၣ် အဝဲကိးဝဲဒၣ်လၢ တမူ မြို့နယ် ဖဲန့ၣ်နီၤ. အဝဲန့ၣ် နာ်က့တၢ်ကစီၣ်တခါန့ၣ် ကွဲးလီၤဝဲဒၣ်ကအိၣ်ဖဲ 1 နၣ်ရံၣ် 2 နၣ်ရံၣ်ဒီး delete ကွံာ်ဝဲ ယဃုက့ၤအီၤတဘၣ်လၢၤဘၣ်. နာ်က့န့ၣ် အဝဲန့ၣ်န့ၣ် တၢ်ကစီၣ်န့ၣ်ဒ်လဲၣ်န့ၣ် အဝဲ ဖဲသဝီတဖျၢၣ်ဒီးဝ့ၢ်တဖျၢၣ်န့ၣ် အဝဲပှၤနုာ်လီၤခးဝဲဒၣ်အဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ပှၤလၢ drone ဒီးဘၣ်ဝဲဒၣ်လီၤတံၢ်လီၤဆဲးအဆၢကတီၢ်န့ၣ် ဖဲ PDF နုာ်လီၤခးဝဲဒၣ်တၢ်ဆၢကတီၢ်န့ၣ် အဝဲခးဝဲဒၣ်လၢကဘီယူၤ ဒီးခးဝဲဒၣ်လၢ drone အဃိသတးန့ၣ်န့ၣ် အဝဲ PDF ဖိသ့ၣ်တဖၣ်န့ၣ် သံဝဲဒၣ် 21 ဂၤ ဒီးမ့မ့ၢ်လၢပယီၤသုးတခီန့ၣ် သံဝဲဒၣ် 32 ဂၤမ့ၢ်နီၤ, 32 ဂၤန့ၣ်လီၤ. ဒီးပမ့ၢ်ကွၢ်က့ၤလၢတၢ်ဒုးတၢ်ယၤတဘျီညါန့ၣ်န့ၣ် ကဲထီၣ်တၢ်လၢအလီၤသးဘၣ်ဒိဒိၣ်မးမ့ၢ်နီၤ, မ့ၢ်တၢ်ကဲထီၣ်တၢ်ဒုးတၢ်ယၤလၢအလီၤသးဘၣ်ဒိဒိၣ်မး လၢ PDF သ့ၣ်တဖၣ်န့ၣ် ဘၣ်သံ ဘၣ်ပှၢ် နာ်က့န့ၣ် မ့မ့ၢ်လၢပယီၤန့ၣ် ပှၤမၤန့ၢ်ဝဲအကျိတနီၤယ့ၤ, ပှၤမၤန့ၢ်ဝဲအကျိတဘျုးခိၣ်ညါ, ပတဲတၢ်ကတိၤလၢာ်န့ၣ် တဘျုးခိၣ်ညါ, နာ်က့လၢ PDF ဟီန့ၣ် ပကတဲသံ နာ်က့န့ၣ် အသံဘၣ်ဆၣ်သနာ်က့န့ၣ် ပယီၤတန့ၢ်ကၠိဘၣ်မ့ၢ်နီၤ, လီၤသးဘၣ်ဒိဒိၣ်မး သံဝဲဒၣ် 21 ဂၤန့ၣ် ခီပညီလိာ်ခံလိာ်ကီ ရၤဒိၣ်မး. အဝဲန့ၣ်မ့ၢ်ဒၣ်တၢ်ကစီၣ်တၢတၢတခါလၢ ယအဲၣ်ဒိးပာ်ဖျါထီၣ်, အဝဲန့ၣ်နမ့ၢ်က့ၤကွၢ်ဖဲလၢပှဲၤန့ၣ် နက့ၤဖးလၢအဝဲန့ၣ် ခေတ်သစ် Media ပူၤဖဲန့ၣ်န့ၣ်အိၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲတနံၤညါအံၤန့ၣ် ဖဲအဝဲမီၢ်လမၠဲၣ် အဝဲပကတဲလၢ တီၢ်ဘဲတဲ တီၢ်ဘဲတဲ စစ်ဌာနချုပ် ဖဲန့ၣ်န့ၣ် ပကတဲအိၣ်ဖဲန့ၣ်ဒီး အဝဲတၢ်မၤနံၤနံၤမ့ၢ်နီၤ, အဝဲမၤဝဲဒၣ်နံၣ်ပတ်လည်အခမ်းအနားန့ၣ် အိၣ်ဒီးတၢ်ကတဲာ်ကတီၤမူနီၢ်နီၢ်လီၤ. နာ်က့န့ၣ် ဖဲလၢအဝဲနုာ်လီၤဝဲဒၣ်လၢတၢ်အိၣ်ဖှိၣ်ပှၤဆၢကတီၢ်န့ၣ် ပှၤပၢၢ်ဆၢတၢ်ဖိတဖုလၢတၢ်တသ့ၣ်ညါအမံၤဘၣ်, ဒီးတၢ်တိအီၤတဘၣ်ဘၣ်, ကၠီၤသူကၠီၤဝါဒုးတသ့ၣ်ညါအီၤဘၣ်. နာ်က့န့ၣ် ပှၤနုာ်လီၤတ့ၢ်အီၤလၢ drone, နာ်က့န့ၣ် မ့ၢ်ပှၤဘၣ်ဒိဘၣ်ထံး ခီပညီန့ၣ် ဘၣ်ဒီဒူၣ်ဒီထၢလီၤမ့ၢ်နီၤ, ဘၣ်ဒီဒူၣ်ဒီထၢ, နာ်က့မ့မ့ၢ်လၢ အသံခီန့ၣ် တၢ်သ့ၣ်ညါအီၤလီၤတံၢ်လၢအသံဝဲဒၣ်ခံဂၤ ဒီးပှၤလၢအဘၣ်ဒိန့ၣ် ပာ်ဃုာ်ဒၣ်ဒီး ဗိုလ်မှူးကြီး ဒီးဒုဗိုလ်မှူးကြီး သ့ၣ်တဖၣ်န့ၣ် ဒီးအရာရှိ ပှၤလၢတၢ်နအိၣ်လၢဟီၣ်ခါအိၣ်ဒုး ပှၤတ့ၢ်လီၤနၤလၢ န့ၣ်ဒုးကဘၣ်ထဲ အဝဲန့ၣ် ပှၤခိၣ်ဒိၣ်နၢ်လဲၣ်လီၤနီၤ. မ့တမ့ၢ်လၢပှၤခိၣ်ဒိၣ်နၢ်လဲၣ်ဒုး ဆိကမိၣ်သး အဝဲ အမၤဝဲ တမၤဝဲဘၣ်မ့ၢ်နီၤ. အခီပညီန့ၣ် ပှၤလဲၤတ့ၢ်လီၤလၢ drone န့ၣ် ပှၤတ့ၢ်လီၤလၢ တတ့ၢ်လီၤလၢကမူၤတမံၤအကျါဘၣ်. တ့ၢ်လီၤလၢအဝဲန့ၣ် တၢ်ဖီ ခီပညီန့ၣ် ဟီၣ်ခးပူၤဖးဒိၣ်လီၤမ့ၢ်နီၤ. အဃိသတးန့ၣ် တဟါညါအံၤန့ၣ် ခေတ်သစ် Media ပာ်ဖျါထီၣ်ဝဲဒၣ် ဒ်န့ၣ်အသိးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးပာ်ဖျါ ဒီးဆူညါတခါန့ၣ် ကရံၣ်နံၣ်အတၢ်ကစီၣ်န့ၣ် ပာ်ဖျါဝဲလီၤတံၢ်ကွံာ်ဝဲဒၣ်ဖဲ တနံၤညါအံၤ နာ်က့န့ၣ်န့ၣ်လၢဖရူၤစိၤ ဒံၣ်မီစိၤပၤန့ၣ်တပာ်ဘၣ်မ့ၢ်နီၤ. နာ်က့န့ၣ် အဝဲကွဲးဒၣ်လၢဖဲခိၣ်မိၢ်ဘဲ လၢန့ၣ်တပာ်မ့ၢ်နီၤ. အဝဲထီၣ်န့ၢ်ဝဲဒၣ်ပယီၤတၢ်လီၢ်စးဖဲ 11 သီဒီးတုၤလၢခဲအံၤန့ၣ် 16 သီ, တၢ်ယဲၢ်သီကတီၢ်န့ၣ် အဝဲထီၣ်န့ၢ်ဝဲဒၣ်ပယီၤစခါန့ၣ်လၢဆံးလီၤသ့ၣ်တဖၣ်န့ၣ် ဃိးဖျၢၣ်, ဒီးပယီၤဘျုးဟးကိန့ၣ်တဖျၢၣ်, ဒီးမၤန့ၢ်တၢ်စုကဝဲၤန့ၣ် အိၣ်ဝဲဒၣ်ကျိ 100 အခိၣ် 100 ဘျဲၣ်မ့ၢ်နီၤ, ဒီးကျိဒိၣ်စ့ၢ်ကီးန့ၣ် ပာ်ဃုာ်ပာ်ဂီၢ်ဝဲဒၣ် လၢအတၢ်မၤန့ၢ်အပူၤ ကွၢ်ဒုး ဒီဒူၣ်ဒီထၢဒီးအါအါဂီၢ်ဂီၢ်ကလီၤ. တၢ်ဂီၤမူမတၤဒုး ပှၤတဲလၢပယီၤကျိာ်ဒီးအိၣ် ပကွဲးလၢ ပယီၤကျိာ်ဒီးအိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသၢခါတခါ, ဒီးဆူညါတခါန့ၣ် တၢ်မနုၤလဲၣ်န့ၣ် အဝဲ ပထံၣ်ဘၣ်လၢ AA မ့ၢ်နီၤ, အဝဲန့ၣ် AA အကီၢ် ပတဲလၢရခၢၣ်အကီၢ်န့ၣ် အဝဲ ပယီၤအသုး ပယီၤဒ်သိးပှၤလၢမၤသကိးဒီး SAC အဝၤယံသ့ၣ်တဖၣ်န့ၣ် တဲဝဲဒၣ်အိၣ်ဝဲဒၣ်လၢအလီၢ်ကဝီၤန့ၣ် အဝဲ ဘၣ်ပျံၤဘၣ်ဖုးတၢ် အဃိသတးန့ၣ် အဝဲဂဲၤထၢၣ်ဒီးကဲ ဂဲၤထၢၣ်ဒီးဃ့ၢ်ဝဲဒၣ်ဆူ အဝဲန့ၣ်စံးတွ့ၣ် ပကတဲလၢရခၢၣ်အကီၢ် အဝ့ၢ်ခိၣ်မ့ၢ်နီၤ, ရခၢၣ်အဝ့ၢ်ခိၣ်. အဃိသတးန့ၣ် အိၣ်ဝဲဒၣ်လၢပကတဲလၢဝ့ၢ်လၢအဆံးသ့ၣ်တဖၣ်န့ၣ် အိၣ်ဝဲဒၣ်တဘူးလၢၤဘၣ်. အဝဲဘၣ်လဲၤဃ့ၢ်ဝဲဒၣ်ဆူန့ၣ် ဒီးပထံၣ်ဘၣ်လၢခဲအံၤန့ၣ်လၢ စံးတွ့ၣ်အကိညါအိၣ်စ့ၢ်ကီးန့ၣ် အဝဲ တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢ စံးတွ့ၣ်အကိညါအိၣ်န့ၣ်စ့ၢ်ကီးန့ၣ် ပယီၤသ့ၣ်တဖၣ်န့ၣ် အဝဲမုၢ်ဆါခီန့ၣ်ဟး ပကတဲလဲၣ် ထုဝ့ၤဝီၤဝဲဒၣ်ဒီး ခီပညီဟးမီဝ့ၤဝီၤဝဲဒၣ်အသးယဲၢ်ကါသ့ၣ်တဖၣ်လၢဝ့ၢ်ပူၤ, ဒီးဟါလီၤခီန့ၣ် အဝဲတုၤလၢဟါလီၤခီ 6 နၣ်ရံၣ်န့ၣ် ခီပညီန့ၣ် ပှၤကညီကိးဂၤဒဲးန့ၣ် တဘၣ်ဟးထီၣ်လၢဟံၣ်ပူၤဘၣ်, ကဘၣ်အိၣ်ဒၣ်လၢဝ့ၢ်ပူၤလီၤမး, ကဘၣ်အိၣ်ဒၣ်လၢဟံၣ်ပူၤဃီပူၤလီၤ. မ့ၢ်ဟးထီၣ်န့ၣ် တၢ်ကီတၢ်ခဲမုၢ်အိၣ်ထီၣ်န့ၣ် တဲဝဲတဟံးဝဲဒၣ်မူဒါဘၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါ လၢယတဲဖုၣ်လီၤ နမ့ၢ်ဖးအသိးလံာ်ပူၤဒုးအိၣ်ဖးထီညါ, အဝဲန့ၣ်အနံၣ်ဆိလီၤမးနီၤ ပတဲဖုၣ်လီၤ summary လီၤ. ဒီးဆူညါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ခဲအံၤန့ၣ် ကီၢ်ပယီၤပူၤလီၤဆီဒၣ်တၢ်လၢပှၤကျိၣ်အိၣ်စ့အိၣ်ဝဲတနီၤနီၤလၢတနီၤနီၤ ပကတဲမးလၢမုၢ်ဆ့ၣ်အီၤလၢမုၢ်ဂီၤ, ဒီးတနီၤနီၤန့ၣ် ပကတဲလၢ မၤကစၢ်အီၣ်ကစု, ဒီးတနီၤနီၤန့ၣ် မၤတနံၤဂီၤအီၤတနံၤဂီၤလီၤ. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢ ကးဘီစါဘၣ်, မြန်မာ့စီးပွားရေးဘဏ်, ဒီးအဝဲန့ၣ် ဒ်သိးလၢပကတဲလၢ အ့ဝါဘၣ် တၢ်ကျါန့ၣ် အဝဲန့ၣ် ပဒိၣ် ပယီၤသုးအဘၣ်မးနီၤ. နာ်က့ခဲအံၤန့ၣ် ပှၤမ့ၢ်လဲၤထုးထီၣ်စ့န့ၣ် ပှၤအဲၣ်ဒိးလဲၤထုးထီၣ်ကးစ့ကိးဂၤဒဲးလီၤ. ပှၤအဲၣ်ဒိးလဲၤထုးထီၣ်ကးစ့ကိးဂၤဒဲး ဘၣ်ဆၣ်သနာ်က့န့ၣ် ပှၤတနီၤနီၤလဲၤထုးထီၣ်ဝဲဒၣ်န့ၣ်တအါဘၣ်, န့ၢ်ဂီၢ်တနီၤတစဲး ဒီးတနီၤနီၤန့ၣ်တန့ၢ်ဘၣ်, န့ၢ်အိၣ်စ့ၢ်ကီးဝဲ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မးနီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢပကဘၣ်ပာ်သူၣ်ပာ်သး ပုၢ်ဝဲၢ်အိၣ်လၢ ကီၢ်ပယီၤသ့ၣ်တဖၣ် ဒ်သိးမ့ၢ်ပာ်ဖဲစ့လၢဘၣ်ဝဲဒီး တၢ်ကီတၢ်ခဲကအိၣ်ထီၣ်ဒ်လဲၣ်တအိၣ်ဒ်လဲၣ်ဒီး ခီပညီန့ၣ် မ့ၢ်ထုးထီၣ်ပာ်အီၤတကဲတမှဲ ခီပညီစ့မ့ၢ်အိၣ်အါဆၢဒီး မ့ၢ်ထုးထီၣ်ပာ်အီၤတကဲတမှဲဒီးကဂ့ၤ ဆိကမိၣ်သး အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ တၢ်လၢယအဲၣ်ဒိးတဲ ဒီးအဝဲန့ၣ် ပအဲၣ်ဒိးဘိးဘၣ်သ့ၣ်ညါန့ၣ်လီၤ. ခီပညီန့ၣ် ပယီၤန့ၣ် တၢ်မ့ၢ်မၤဃံဒိၣ်ထီၣ်အီၤန့ၣ် ကကဲအီၤတၢ်ကီတၢ်ခဲလၢအဂီၢ် အဃိသတးန့ၣ်န့ၣ် အဝဲ ကကဲထီၣ်တၢ်ကီတၢ်ခဲအဃိသတးန့ၣ် အဝဲဒၣ်မ့ၢ်လၢ ပှၤလၢကျိၣ်စ့အိၣ်သ့ၣ်တဖၣ်န့ၣ် မ့ၢ်တၢ်လၢလီၤဘၣ်ယိၣ်န့ၣ်လီၤ. ဒီးဆူညါတခါ တၢ်လၢယအဲၣ်ဒိးတဲက့ၤဟီန့ၣ် ခဲအံၤန့ၣ် ပယီၤန့ၣ် ဘၣ်ဃးလၢ အာဆီယံ တၢ်အိၣ်ဖှိၣ် ပကတဲလၢအဝဲန့ၣ် ကွဲးဒၣ်လၢတၢ်မနုၤလဲၣ်န့ၣ် အတၢ်အိၣ်ဖှိၣ်တခါ ကွဲးဝဲဒၣ်လၢ အဝဲန့ၣ် ကဘၣ်ထံၣ်လိာ်သးခဲအံၤန့ၣ် 17 ဝီတဝီမ့ၢ်နီၤ, 17 ဝီတဝီ နဘၣ်ဆၣ်ဒီး ခဲအံၤန့ၣ် ပယီၤန့ၣ် တၢ်အိၣ်ဖှိၣ်တဝီညါအံၤန့ၣ် အဝဲ ပထံၣ်ဘၣ်လၢ ပှၤတဖ့းလၢၤအီၤဘၣ်, ပှၤတဖ့းလၢၤအီၤဘၣ်, ဒီးထံကီၢ်လၢအဂၤန့ၣ်စ့ၢ်ကီးန့ၣ် တဖ့းအီၤဘၣ်. ဘၣ်မနုၤလဲၣ်န့ၣ် အဝဲ လၢထံလီၢ်ကီၢ်ပူၤန့ၣ် တၢ်ဒုးတၢ်ယၤအိၣ် တၢ်ဒုးတၢ်ယၤဆူၣ် ဒီးတၢ်ဒုးတၢ်ယၤသ့ၣ်တဖၣ် ဟူးဝး ခီပညီပတဲလဲၣ် ဟူး ခီပညီဖးဆူညါမး တၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်အဃိသတးန့ၣ်န့ၣ် အဝဲ ကဲထီၣ်ဝဲဒၣ်တၢ်တံာ်တာ်အဃိသတးန့ၣ် ပှၤတကွဲမုာ်လီၤလၢကလဲၤထီၣ်ဝဲဒၣ် တၢ်အိၣ်ဖှိၣ်ဖဲန့ၣ်ဘၣ်န့ၣ်လီၤ. ဒီးတၢ်လၢလီၢ်ခံကတၢၢ်တခါန့ၣ် ယအဲၣ်ဒိးတဲလဲၣ်န့ၣ် တနံၤညါအံၤ ဘၣ်ဃးလၢတၢ်ဂ့ၢ်တၢ်ကျိၤ လၢအဝဲန့ၣ် တၢ်အိၣ်သးန့ၣ် ယထံၣ်ဘၣ်လၢအဝဲန့ၣ် ပယီၤအပှၤလၢအလီၤဘံၣ်န့ၢ်ဝဲဒၣ် ပယီၤအသုးတဂၤန့ၣ် အဝဲခဲအံၤန့ၣ် တဲထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် ခီဖျိလၢခဲအံၤန့ၣ် တၢ်မဒီၣ် ခီပညီကီၢ်ပယီၤ အပယီၤသုးန့ၣ် အဂံၢ်တအိၣ်ဘါတအိၣ် လၢတၢ်မနုၤလဲၣ်န့ၣ် ခီပညီပာ်ဒုးပာ်ကမၣ်ဝဲဒၣ်ဒ်သိး YouTube မ့ၢ်ဂ့ၤ Facebook မ့ၢ်ဂ့ၤ အ platform ကျါန့ၣ်န့ၣ် ပကတဲလၢ NUG ပၢအီၤ အဃိသတးန့ၣ်န့ၣ် အဝဲသ့ၣ်အတၢ်န့ၣ် မ့ၢ်တဲဟီၣ်ဝဲတၢ် block အီၤ တၢ်လူၤ hack အီၤ တၢ်လူၤမၤဟးဂီၤအီၤတၢ် ဒီးကဲထီၣ်တၢ်ကီတၢ်ခဲ ဒီးတဲဝဲဒၣ်လၢ ခီပညီန့ၣ် တၢ်ကစီၣ်တခါတခါန့ၣ် ဖျါထီၣ်ဝဲဒၣ် ခဲလၢာ်လီၤမး မ့ၢ်တဲတၢ်ကတိၤလၢာ်န့ၣ် မၤတခါဒီးဖျါအီၤတခါ မၤတခါဒီးဖျါအီၤတခါ မၤတကဲဒီးဖျါအီၤတကဲ မၤတကဲဒီးဖျါအီၤတကဲ အဃိသတးန့ၣ် တၢ်လီၤဘၣ် ကဲအီၤတၢ်ဘၣ်ယိၣ်လၢအဂီၢ်ဒီး ခီပညီလံၣ်အီၣ်လီအီၣ်တၢ်တဘၢလၢၤဘၣ်န့ၣ် လံၣ်အီၣ်လီအီၣ်တၢ်တဘၢလၢၤဘၣ်အဃိသတးန့ၣ်န့ၣ် အဝဲ တဲတၢ်ဟီန့ၣ် အဝဲတဲဝဲဒၣ်လၢ ဒ်သိးသးတဲဃာ်မ့ၢ်နီၤ လၢအပူၤကွံာ်န့ၣ် သးတဲလၢဒ်သိးကီၢ်ပယီၤန့ၣ် ပကဘၣ်ပ့က့ၤဝဲဒၣ် Facebook မ့ၢ်ဂ့ၤ YouTube မ့ၢ်ဂ့ၤ တၢ်ကျါန့ၣ်မး အဝဲန့ၣ် မ့ၢ်တၢ်တခါလၢအဒုးလီၤဝဲဒၣ်သုးမုၢ်ဒိၣ်အသိသ့ၣ်လၤကပီၤသ့ၣ်တဖၣ်န့ၣ်လီၤ. အဃိသတးန့ၣ် အဝဲတဲတၢ်ဒုး ပထံၣ်ဘၣ်လၢ ခီပညီမၤသးသိး စိတ်ဓာတ် စစ်ဆင်ရေး တအိၣ်လၢၤဘၣ်. ဒီးတကတီၢ်ဃီန့ၣ် ဒ်သိးအဝဲန့ၣ် စီၤမ့ထိအကစၢ်စ့ၢ်ကီးန့ၣ် ဖဲအဝဲန့ၣ် တဟးဂီၤတဟးဂီၤန့ၣ် နမ့ၢ်လဲၤကွၢ်ဖဲအဝဲန့ၣ် ကိးဒၣ်လၢ Yangon News, Yangon Media နီၤ အဝဲအိၣ်လၢ YouTube လီၤ. ဒီးဖဲန့ၣ်န့ၣ် နမ့ၢ်လဲၤကွၢ်န့ၣ် အကစၢ်တဲတၢ်နာ်က့န့ၣ် စီၤမ့ထိန့ၣ်တဲတၢ်န့ၣ် မၤသးကလုၢ် မၤသးသိးအလီၤပှဲၤမး တၢ်ဂ့ၢ်တၢ်ကျိၤတခါတခါန့ၣ် တဲဝဲဒၣ်လၢ ကါအံၤကါအံၤလီၤ. နာ်က့န့ၣ် တဲဝဲဒၣ်လဲၣ်န့ၣ် တဘျီတခီၣ်န့ၣ် တဲဝဲပတီၢ်တုၤလၢ သးဘၣ်မၤလီၤ သးကလဲၤထီၣ်က့ၤတၢ်လီၢ်လီၤ. တနီၤနီၤတဲဒၣ်လၢခီပညီပှၤမၤဝဲဒၣ် ဝါဒဖြန့် လီၤ ပှၤထီၣ်တန့ၢ်ဘၣ်. ဘၣ်ဆၣ်ဒီး ထီၣ်န့ၢ်ဧါတန့ၢ်ဧါန့ၣ် တၢ်လီၢ်လၢပှၤတဲသ့ၣ်တဖၣ်န့ၣ် ပှၤလၢာ်လီၤဒီးနီၣ်တယၢ် ပှၤလၢာ်လီၤဒီး စဲဘိ စဲမုၢ်စဲဘိ အဃိသတးန့ၣ် အဝဲတၢ်သ့ၣ်တဖၣ်န့ၣ်မ့ၢ်တၢ်လၢ အဝဲန့ၣ် ပမ့ၢ်ကွၢ်ထံလိၤလိၤန့ၣ် ဒ်သိးစီၤမ့ထိနာ်က့န့ၣ် ခဲအံၤသးဘၣ်ဒိဒီးအိၣ်ဧါယဲ တၢ်မ့ၢ်တဲတၢ်လၢညါဒိရၣ်ဒိၣ်မးဒီး တဘျီညါအံၤမ့ၢ်တဲတၢ်ဒီး မၤက့ၤဝဲကၢဘှၢဘှၢ ကၢဘှၢဘှၢ အဃိသတးန့ၣ် ဆိကမိၣ်သး အတၢ်ကီတၢ်ခဲ လၢအဂီၢ်န့ၣ်ကအိၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤသ့ၣ်တဖၣ်လီၤ. နဒီးပတဲဒုး ကလုာ်ဂၤသ့ၣ်တဖၣ်န့ၣ် မၤဝဲဒၣ်လၢအဂ့ၤကတၢၢ် လဲၤကတၢၢ် အဘၣ်ကတၢၢ်ဒီးလဲၤလံ တဆီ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 လံ. နာ်က့န့ၣ် လီၤဆီဒၣ်တၢ်လၢ ပဝဲပှၤကညီတကလုာ်ဃီဒီး ပအ့ၣ်လိာ်ပသးဖၢလီၤ. နၤထံၣ်တမံၤ ယၤထံၣ်တမံၤ နၤမၤတမံၤ ယၤမၤတမံၤ, နာ်က့ဟီန့ၣ် တလၢာ်လီၤန့ၣ်မၤအီၤ, အရ့ဒိၣ်လၢအကဘၣ်ကဲထီၣ်အီၤ, နမၤတၢ်မ့ၢ်ကဲထီၣ်န့ၣ် ပှၤပိာ်မုၣ်ခံလီၤ. တၢ်ဖံးတၢ်မၤန့ၣ် ပတဲ နာ်က့န့ၣ် ပမၤမ့ၢ်တကဲထီၣ်န့ၣ် ယံာ်ဒီးယံာ်ထီၣ်ပှၤလၢအပိာ်ပခံတဂၤန့ၣ် မ့ၢ်တုၤလၢအသိၣ်လီၤဘှံးသးလီၤတီၤ, အသိၣ်ဟးဂီၤသးဟးဂီၤ, ဘျီန့ၣ်ဝဲ ကဲထီၣ်ဒၣ်တၢ်ကီတၢ်ခဲသ့မး, တၢ်လၢယအဲၣ်ဒိးတဲန့ၣ် မ့ၢ်ဒၣ်တၢ်တဖၣ်န့ၣ်, အဃိသတးန့ၣ် ပဘၣ်ကွၢ်က့ၤတၢ်အိၣ်သးဝးဝး လၢတၢ်ဂ့ၢ်ဝဲအံၤ, ခီပညီန့ၣ် ပမၤတၢ်န့ၣ်ကဲထီၣ်ထဲလဲၣ်, ပမၤ ပတဲတၢ်န့ၣ် ပမၤကဲထီၣ်ထဲလဲၣ်, ဒီးပတတဲတၢ်န့ၣ် ပမၤကဲထီၣ်ထဲလဲၣ်, ဒီးပတဲတၢ်န့ၣ် အမ့ၢ်တအိၣ်ဆံးလဲၣ်, ဒီးပတတဲတၢ်န့ၣ် ပတတဲဖျါအီၤတၢ်န့ၣ် အမ့ၢ်တအိၣ်ဆံးလဲၣ်, တၢ်ဂ့ၢ်တၢ်ကျိၤဒိၣ်န့ၣ်ဟီဒီး ပဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖး, ဒီးပကဘၣ်ဆိကမိၣ်ဒီးဆူညါ, ဆူညါ, ဆူညါ, ကန့ၣ်မး, သုတမ့ၢ်လၢပဆိကမိၣ်ဒီးဆူညါဝံၤဒီး ပကွၢ်ကဒါပလီၢ်ခံဒီး ကန့ၣ်တဂ့ၤ, နာ်က့န့ၣ် ပှၤကညီအိၣ်ဒံးဝဲတနီၤနီၤ, နလဲၤလၢအမဲာ်ညါဒီး ထူနခံ, နလဲၤလၢအလီၢ်ခံအီၤဒီး အ့ၣ်နီၢ်ဘၢနၤ, နလဲၤလၢအလီၢ်ခံအီၤဒီး အ့ၣ်နီၢ်ဘၢနၤ, အဃိသတးဒီး ကဲထီၣ်တၢ်ကီတၢ်ခဲ, ကဲထီၣ်တၢ်ဘၣ်တံာ်တာ်ကန့ၣ်အိၣ်မး, နာ်က့ဒ်လဲၣ်လီၤဒီး ပမ့ၢ်ဒၣ်ပှၤတဖုဃီ ပှၤတကရၢဃီ ကွံာ်လိာ်မိၢ်လိာ်သးပှၤသး, ယံာ်ဒီးယံာ်ဒီး တၢ်မ့ၢ်တဘၣ်ဒီးတၢ်ကဘၣ်သၢ, မ မ်ပှၤကိးဂၤဒဲးကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်တဖျၢၣ်ဃီသးတဖျၢၣ်ဃီလၢပပှၤကလုာ်တၢ်မိၣ်န့ၢ်သးလီ လၢအဆိအချ့န့ၣ်မ့ၢ်ပတၢ်မုၢ်လၢ်လီၤ. တၢ်ဘျုး.